ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်မိၢ်ပၢ်သရၣ်သမါ တနံၤညါအံၤ လါ December ထီၣ် 4 သီနီၤ 2023 နံၣ်န့ၣ် ထံၣ်လိာ်သးဒီးယဝဲကညီတၢ်ကစီၣ်ဒီးန့ၣ်လီၤ. တနံၤညါအံၤ ကတဲပၠးတၢ်ကစီၣ်ဒီးလၢ ပဝဲဒၣ် ကီၢ်သူလ့ၤပၢပြးလီၢ်ကဝီၤနီၤ သုးက့ 1 သုးက့ 3 ဒီးသုးက့ 4 အတၢ်ဒုးကစီၣ်နီၤ. ဒီးအဝဲတခါန့ၣ် မ့ၢ်ဝဲဒၣ်လၢကရ့ၣ်နံၤကီၢ်စဲၣ်နီၤ ဖဲပှၤလဲၤခးဝဲဒၣ်ဒုၣ်ဒါသုးမီၤစိရိၤ အဝဲ ခလရ 54 အသုးကလၢၤန့ၣ် တၢ်လီၤတဲာ်ဘၣ်ဝဲဒၣ် ကျိချၣ်တၢၢ်နီၤ တၢ်အူထီၣ်ဝဲဒၣ်ကဲထီၣ်ဖ့ချၣ်ခဲလၢာ် တၢ်ကစီၣ်ပာ်ဖျါလီၤတံၢ်လီၤဆဲးက့ၤတခါနီၤ. ဒီးလၢယိၤဒိၣ်ကလံၤစိးဘၣ်ဃးလၢ တၢ်ခးဝဲဒၣ်ဒုၣ်ဒါသုးမီၤစိရိၤဝဲမး သံဝဲသုးရ့ၣ်ဒီတရ့ၣ်နီၤ တၢ်ကစီၣ်တၢ်ဂ့ၢ်ပိာ်ထွဲန့ၣ် ပှၤသ့ဝဲကျိချံပှၤသၣ်အါဂီၢ်တၢ်ကစီၣ်ပာ်ဖျါနီၤ. ဒီး ဖဲမဟါတနံၤ ဒုၣ်ဒါသုးမီၤစိရိၤသ့ၣ်တဖၣ် တၢ်သံစရီသ့ၣ်တဖၣ်န့ၣ်လီၤနီၤ. ကတဲဆိလၢသုးက့ 1 လီၢ်ကဝီၤနီၤ ဖဲဘံလ့အဝ့ၢ်ဖဲဒၣ်ယၣ် သဝီအဂီၤထံးနီၤ တၢ်ဒုးကဲထီၣ်ဝဲဒၣ်ဒီး ဒုၣ်ဒါသုးမီၤစိရိၤန့ၣ်သံဝဲအဂၤ 10 နီၤ ဒီးတၢ်ဘၣ်ဒိဝဲဒၣ် 17 ဂၤ. တလၢၤကီၢ်စဲၣ်နီၤ ဖဲဘံလ့ကီၢ်စဲၣ်ပဝဲဒၣ် ကီၢ်သူလ့ၤပၢပြးလီၢ်ကဝီၤသုးက့ 1 မးနီၤ ဒၣ်ယၣ်သဝီအဂီၤထံးနီၤ ဒုၣ်ဒါသုးမီၤစိရိၤအသုးကျိၤဟဲထီၣ်ဝဲဒၣ်ဒီး ဘၣ်တိသဂၢၢ်ဝဲဒၣ်ပဝဲဒၣ်တၢ်ပၢဆှၢကရူၢ်ကရၢသုးပာ်ဖှိၣ်သ့ၣ်တဖၣ်န့ၣ်ဒီး တၢ်ဒုးကဲထီၣ်ဝဲဒၣ်အဃိဒီး ဒုၣ်ဒါသုးမီၤစိရိၤန့ၣ်သံဝဲအဂၤ 10 နီၤ. အိၣ်ဝဲဒၣ်အဂ့ၢ်န့ၣ်နီၤ တီကၠံကၣ် သုးကျိၤတဲပၠးဘၣ်အသိးသ့ၣ်ညါဘၣ်န့ၣ်လီၤနီၤ. တၢ်ဒုးန့ၣ်ကဲထီၣ်ဝဲလၢလါ December 1 သီဒီး ဖဲဂီၤနၣ်ရံၣ် 10 ဆၢကတီၢ် ဖဲဒၣ်ယၣ်သဝီအဂီၤထံးနီၤ ဒုၣ်ဒါသုးမီၤစိရိၤအသုးကျိၤန့ၣ် အနီၣ်ဂံၢ်နီၣ်ဒွးကအိၣ်ဒီးပှၤဂၤ 60 နီၤ. အဂၤ 60 န့ၣ် ဟဲထီၣ်ဝဲဒၣ်အဃိန့ၣ် ဘၣ်တိသဂၢၢ်ဝဲဒၣ်ဒီး တီကၠံကၣ်သုးကျိၤနီၤ တဘ့ၣ်ၡူးထံသုးကျိၤဒီး ပဝဲဒၣ် KNU KNLA ကညီတၢ်ထူၣ်ဖျဲးသုးမုၢ်ဒိၣ်အသုးပာ်ဖှိၣ်သ့ၣ်တဖၣ်န့ၣ် ဘၣ်တိသဂၢၢ်ဝဲဒၣ်ဒုၣ်ဒါသုးမီၤစိရိၤအသုးကျိၤ တၢ်ဒုးကဲထီၣ်ဝဲဒၣ်ဒုၣ်ဒါသုးမီၤစိရိၤန့ၣ် သံဝဲဒၣ်အဂၤ 10 မးနီၤ 17 ဂၤန့ၣ် တၢ်ဘၣ်ဒိဝဲဘၣ်ထံးဝဲန့ၣ် တဘျီဂုၤဝံၤအလီၢ်ခံန့ၣ် သ့ၣ်ညါဘၣ်န့ၣ်လီၤနီၤ. လၢဟီၣ်ခိၣ်မဲာ်ဖံးခိၣ်တခီန့ၣ် ဖဲတဂီၤညါအံၤန့ၣ် ခီပညီတဂီၤညါန့ၣ် ဖဲမဟါ လါ လၢအပူၤကွံာ်လါ December 2 သီမးနီၤ တၢ်ဒုးန့ၣ် တအိၣ်လၢၤဘၣ်ဆၣ်သနာ်က့ ဒုၣ်ဒါသုးမီၤစိရိၤပၤန့ၣ် ခးတဘျုးတပျီၤလီၤဝဲကျိဖးဒိၣ် အိၣ်ဝဲအါဂီၢ်နီၤ အဆၢတတဲနီၤ တလစၢ် အဝဲဒၣ်ခးတဘျုးတပျီၤဝဲဒၣ်န့ၣ် အဆၢတတဲဝဲန့ၣ် တီကၠံကၣ် ပှၤဘၣ်မူဘၣ်ဒါတဂၤ တီကၠံကၣ်သုးကျိၤနီၤ ပှၤဘၣ်မူဘၣ်ဒါတဂၤစံးဝဲန့ၣ်လီၤနီၤ. တၢ်လၢတီကၠံကၣ်န့ၣ် ကဲဝဲဒၣ် ကၠိဝၣ်ဃးလၢပှၢ်ပူၤနီၤ ကၠိဝၣ်ဃးပှၢ်ပူၤအသုးကျိၤနီၤ ယုၢ်ဝဲအမံၤန့ၣ် တီကၠံကၣ်သုးကျိၤနီၤ. မ့ၢ်ဝဲတၢ်ကစီၣ်လၢအမုာ်လီၤနီၤ ယကစးတဲဝဲလၢသုးက့ 3 နီၤ. သုးက့ 3 န့ၣ် တၢ်ဟဲတခါဆၢခိၣ်လၢနီၤ breaking news လီၤနီၤ. ဖဲပကိကီၢ်ဒိၣ်နီၤ ဖဲကၠီၣ်ကံကီၢ်ဆၣ် လၢဒိကီၢ်ဆၣ်အခိၣ်ပူၤနီၤ ပဝဲဒၣ်သုးက့ 3 လီၢ်ကဝီၤ ကီၢ်သူလ့ၤပၢပြးမးနီၤ မ့ၢ်ဝဲဒၣ်လၢမိကီၢ်ဆၣ်န့ၣ် ဒုၣ်ဒါသုးမီၤစိရိၤမ့ၢ်လၢခီၣ်ချ့သုးရ့ၣ်နီၤ 599 ဒီးတဒၣ် ဖဲမိဝ့ၢ်ဒုၣ်ဒါသုးမီၤစိရိၤအဝဲဒၣ်အရဲစခန်းနီၤ မြို့မရဲစခန်း တၢ်လီၢ်ခံတီၤန့ၣ် ဝဲဒၣ်ကမျၢၢ် တၢ်ဒီသဒၢသုးမုၢ်ဒိၣ်ဒီးသုးပာ်ဖှိၣ်သ့ၣ်တဖၣ်လဲၤနုာ်လီၤသ့န့ၢ်ဝဲဒၣ်န့ၣ်နီၤ ဒီးသ့န့ၢ်ဝဲအိၣ်ဒၣ်အဂ့ၢ်န့ၣ် သ့ၣ်ညါဘၣ်န့ၣ်လီၤနီၤ. ဖဲမဟါလၢအပူၤကွံာ်လါ December 2 သီနီၤ လၢမုၢ်ဟါလီၤခီလံနီၤ ဖဲ အဝဲဒၣ်ဒုၣ်ဒါသုးမီၤစိရိၤအခီၣ်ချ့သုးရ့ၣ် 599 နီၤ အိၣ်ဝဲဖဲမိဝ့ၢ်ဒီး 599 အသုးကလၢၤမး ဒီးဝဲဒၣ်ဖဲမိဝ့ၢ်ကိာ်ပူၤ ဒုၣ်ဒါသုးမီၤစိရိၤအစုဒုၣ်စုတီၤမ့ၢ်လၢဝဲဒၣ်ရဲစခန်း မြို့မရဲစခန်း တၢ်လီၢ်ဒီးန့ၣ် ပဝဲဒၣ်တၢ်ပၢဆှၢကရူၢ်ကရၢသုးပာ်ဖှိၣ်သ့ၣ်လၢဝဲဒၣ် KNLA နီၤ သုးပာ်ဖှိၣ်သ့ၣ်တဖၣ်န့ၣ် နုာ်လီၤသ့န့ၢ်ဝဲဒၣ်န့ၣ်နီၤ. တၢ်ဒုးကဲထီၣ်ဝဲဒၣ်ဆူၣ်ဆူၣ်ကလဲာ်န့ၣ် တုၤဒုၣ်ဒါသုးမီၤစိရိၤတကပၤန့ၣ် အဝဲဒၣ်ပဝဲဒၣ်တၢ်ပၢဆှၢ ကရူၢ်ကရၢသ့ၣ်တဖၣ်န့ၣ် ခဲအံၤန့ၣ် မၤဝဲဒၣ်ထီၣ်ဒုးမးနီၤ. မၤတၢ်ထီၣ်ဒုးလၢ သုးက့ 3 လီၢ်ကဝီၤန့ၣ် ထီၣ်သ့န့ၢ်ဝဲဒၣ်ဒုၣ်ဒါသုးမီၤစိရိၤအသုးကလၢၤတဖျၢၣ်ဒီး ရဲစခန်း မြို့မရဲစခန်း တၢ်လီၢ်ခံတီၤန့ၣ်လီၤနီၤ. မ့မ့ၢ်လၢဝဲဒၣ် တၢ်ပၢဆှၢကရူၢ်ကရၢတကပၤန့ၣ် တၢ်ပာ်ဖျါထီၣ်ဝဲန့ၣ်တအိၣ်ဒံးဘၣ်နီၤ. အဝဲန့ၣ်မ့ၢ်လၢသဝီဖိတဲပၠးဘၣ်နီၤ. ခီဖျိလၢပှၤ ဖဲမိဝ့ၢ်အကိာ်ပူၤ သဝီဒူသဝီဖိသ့ၣ်တဖၣ်န့ၣ် တဲပၠးဘၣ်န့ၣ်လီၤနီၤ. တၢ်ဒုးန့ၣ် စးထီၣ်ခဲလၢလါ December 2 သီနီၤ အဝဲဒၣ်အမုၢ်ဟါလီၤခီနၣ်ရံၣ် 10 နီၤ စးထီၣ်ကဲထီၣ်ဝဲဆၢကတီၢ်ဖဲန့ၣ် လဲၤထီၣ်သ့န့ၢ်ဝဲဒၣ်ဒုၣ်ဒါသုးမီၤစိရိၤအသုးကလၢၤဒီး မြို့မရဲစခန်း န့ၣ် ပှၤသ့န့ၢ်ဝဲဒၣ်န့ၣ်လံန့ၣ်လီၤနီၤ. ခဲအံၤခီန့ၣ် ဒုၣ်ဒါသုးမီၤစိရိၤန့ၣ် အဝဲဒၣ် အသုးကျိၤဟဲထီၣ်အဃိန့ၣ် ခဲန့ၣ် တၢ်ဒုးစဲးကဲထီၣ်ဝဲဒၣ် တၢ်ဒုးစဲးတကဲဝဲဒၣ်ဆူၣ်ဆူၣ်ကလဲာ်အိၣ်ဝဲဒၣ်ဒ်န့ၣ်လီၤနီၤ. ဖဲမိအတိၤန့ၣ်လီၤ တၢ်လီၢ်တတီၤန့ၣ် တၢ်ဒုးကဲထီၣ်ဆူၣ်ဒိၣ်မးန့ၣ်လီၤနီၤ. ဒီးဒုၣ်ဒါသုးမီၤစိရိၤမ့ၢ်ဒၣ်ဝဲလၢ အဝဲဒၣ်အခီၣ်ချ့သုးရ့ၣ် 5 9 ဝးနီၤ အအိၣ်ဝဲဖဲမိအတိၤန့ၣ် အိၣ်ဆီလီၤသးဖဲလီၢ်တတီၤန့ၣ် ပှၤလဲၤခးဖဲန့ၣ်နီၤ. ပဝဲဒၣ်ကမျၢၢ်တၢ်ဒီသဒၢသုးမုၢ်ဒိၣ်ဒီးသုးပာ်ဖှိၣ်သ့ၣ်တဖၣ် ဒီးပဝဲဒၣ် KNLA ကညီထူၣ်ဖျဲးသုးမုၢ်ဒိၣ်သုးပာ်ဖှိၣ်သ့ၣ်တဖၣ်လဲၤခးဝဲဒၣ်န့ၣ်လီၤနီၤ. တၢ်ခးလိာ်သးအီၤဒီး ကျိဒီးပိၢ်သီၣ်ဝဲဒၣ် ဒီးကျိဖးဒိၣ်အကျိဖိအိၣ်အါဂီၢ်န့ၣ် သ့ၣ်ညါဘၣ်န့ၣ်လီၤနီၤ. တၢ်ကစီၣ်ဃီန့ၣ် မ့ၢ်ဝဲဒၣ်လၢကမျၢၢ်ထံဖိကီၢ်ဖိဖဲလီၢ်ကဝီၤဖဲန့ၣ် တဲပၠးဘၣ်မနီၤ. ဒီးပှၤသ့န့ၢ်ဝဲဒၣ်ဒုသုးမီၤစိရိၤသုးကလၢၤတဖျၢၣ်ဒီး အဝဲဒၣ်ယဲၢ်စခါတဖျၢၣ်အိၣ်ဝဲဒၣ်န့ၣ် မ့မ့ၢ်လၢတၢ်ပၢဆှၢကရူၢ်ကရၢတဖၣ်ထုးထီၣ်ရၤလီၤဝဲဒၣ်ကစီၣ်န့ၣ် တအိၣ်ဝဲဒံးဘၣ်န့ၣ် တဲပၠးဘၣ်ဝဲဒၣ်န့ၣ်လီၤနီၤ. ဒီးယကဆဲးတဲပၠးလၢသုးက့လွံၢ်ကဒီးနီၤ. တၢ်ဒုးကစီၣ်ဒီးပၢထီၣ်က့ၤမးလၢသုးက့တၢ သုးက့လွံၢ် သုးက့သၢနီၤ. တအိၣ်ထဲဝဲဒၣ်လၢသုးက့ဃုတခါဘၣ်နီၤ. သုးက့လွံၢ်န့ၣ် တဲဝဲဒၣ်ဖဲဘျံးဒီးဝဲဒၣ်တနီသရံၣ်န့ၣ်နီၤ, ဒုၣ်ဒါသုးမီၤစိရိၤအိၣ်ဆီလီၤသးသုးကလၢၤတၢ်လီၢ်တတီၤန့ၣ် ပှၤလဲၤနုာ်ခးဝဲဒၣ်နီၤ. ဒီးဒုၣ်ဒါသုးမီၤစိရိၤအကါဒါန့ၣ် ပှၤလဲၤနုာ်ခးဝဲဒၣ်တၢ်ကစီၣ်ပာ်ဖျါနီၤ. တဘျံးကီၢ်ဆၣ်နီၤ, ဒီးတနီသရံၣ်ကီၢ်ဆၣ်အကိာ်ပူၤ ဒုၣ်ဒါသုးမီၤစိရိၤအိၣ်ဆီလီၤသးသုးကလၢၤတၢ်လီၢ်တတီၤ, ဒီးအဝဲဒၣ်ကါဒါလၢဟဲထီၣ်တီဝဲဒၣ်ကျိချံပှၤသၣ် အကါသ့ၣ်တဖၣ်န့ၣ်နီၤ, တၢ်လဲၤနုာ်လီၤခးဝဲအိၣ်ဒၣ်ဂ့ၤန့ၣ်နီၤ, မ့ၢ်ဝဲဒၣ်ဘျံးကီၢ်ရ့ၣ် PDF သုးရ့ၣ်ခံနီၤ, ပှၤဘၣ်မူဘၣ်ဒါတဂၤစံးဝဲဒၣ်န့ၣ်လီၤနီၤ. တနီသရံၣ်ကမျၢၢ်တၢ်ဒီသဒၢသုးမုၢ်ဒိၣ်သုးပာ်ဖှိၣ်သ့ၣ်တဖၣ်မ့ၢ်လၢသုးကျိၤတၢတဂၤ, ဖဲမဟါ လၢအပူၤကွံာ်နီၤ လါ December 2 သီ မုၢ်ဆါခီ 2 နၣ်ရံၣ်အဆၢကတီၢ်နီၤ, ဖဲဘျံးကီၢ်ဆၣ် တိပၠီကၠံသဝီနီၤ, တိပၠီကၠံ ဒုၣ်ဒါသုးမီၤစိရိၤအသုးကလၢၤတၢ်တဖျၢၣ်န့ၣ် ပှၤလဲၤနုာ်လီၤခးဝဲဒၣ်န့ၣ်လီၤနီၤ. တၢ်လဲၤနုာ်ခးဒုၣ်ဒါသုးမီၤစိရိၤန့ၣ် ခံခီခံပၤတၢ်ခးလိာ်သးကဲထီၣ်ဝဲဒၣ်ကတံာ်ဒီးမံးနံး 20 နီၤ, ဒီးဒုၣ်ဒါသုးမီၤစိရိၤပှၤန့ၣ် သ့ၣ်ညါဝဲလၢသံဝဲဒၣ်သၢဂၤနီၤ. ပဝဲဒၣ်ကမျၢၢ်တၢ်ဒီသဒၢသုးမုၢ်ဒိၣ်တကပၤန့ၣ်ဒီး ဘၣ်ဒိဘၣ်ထံးအိၣ်ဝဲဒၣ်ခံဂၤ လၢတၢ်ဘၣ်ယိၣ်ဒိၣ်အိၣ်လီၤန့ၣ်လီၤနီၤ. တၢ်လဲၤနုာ်ခးဝဲဒုၣ်ဒါသုးမီၤစိရိၤအသုးကလၢၤအိၣ်ဖျဲၣ်န့ၣ် တၢ်အိၣ်လီၤနီၣ်ဂံၢ်အဂၤ 20 လီၤနီၤ. ဒီးအဝဲသ့ၣ်န့ၣ် တၢ်စုကဝဲၤဃီတၢ်ဂ့ၤယမနီၤ. ကန့ၣ်အဃိန့ၣ် အစခါဃီန့ၣ် ပှၤလဲၤထီၣ်သ့ဝဲတန့ၢ်ဘၣ်နီၤ. တန့ၢ်ဘၣ်ဆၣ်နာ်က့န့ၣ် ဒုၣ်ဒါသုးမီၤစိရိၤလၢအတၢ်ဘၣ်ဒိဘၣ်ထံးန့ၣ် အိၣ်ဒၣ်ဃီနီၤ. တၢ်ဘၣ်ဒိဘၣ်ထံးအသံတၢ်ဆါသ့ၣ်တဖၣ်န့ၣ် ပတသ့ၣ်ညါဝဲဘၣ်နီၤ, တၢ်တသ့ၣ်ညါဒံးဘၣ်လီၤနီၤ. ဒီးဒ်န့ၣ်အသိးနီၤ ဖဲလါ December 2 သီမုၢ်ဂီၤခီ 5 နၣ်ရံၣ်တခီအဆၢကတီၢ်နာ်က့န့ၣ် တၢ်လဲၤခးဝဲဒၣ်ဒုၣ်ဒါသုးမီၤစိရိၤအကါဒါတအိၣ်လၢဘျံးတကပၤန့ၣ် ဟဲက့ၤထီၣ်ဝဲလၢ ကၣ်မလါ အဝဲဒၣ်ဒုၣ်ဒါသုးမီၤစိရိၤအဆီလီၤဝဲသးန့ၣ် မ့ၢ်လၢ 558 အသုးကလၢၤတၢ်လီၢ်တတီၤန့ၣ် ဟဲတီဝဲဒၣ်ကျိချံပှၤသၣ်အဆၢကတီၢ်နီၤ, ပာ်တၢ်နုာ်လီၤခးဝဲဒၣ်န့ၣ်နီၤ, မ့ၢ်လၢတနီသရံၣ်ကီၢ်ဆၣ် ဘၣ်လမိၢ်သဝီအကရူၢ် ဒီးလၢညီၤပ့ၤကိသဝီအဂီၤထံးန့ၣ် တၢ်ထုးအီၤဒီးမ့ၣ်ပိၢ်အိၣ်ဝဲဒၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. တၢ်လဲၤခးဝဲဒုၣ်ဒါသုးမီၤစိရိၤအဝဲအံၤန့ၣ် ဒုၣ်ဒါသုးမီၤစိရိၤတကပၤန့ၣ် တၢ်သံတၢ်ဘၣ်ဒိဘၣ်ထံးအီၤတသ့ၣ်ညါဒံးဘၣ်နီၤ. ဒီးဆၢကတီၢ်ခဲအံၤ ဖဲတနီသရံၣ်ကီၢ်ဆၣ်ဒီးဘျံးကီၢ်ဆၣ်အကိာ်ပူၤန့ၣ် တၢ်လၢကဲထီၣ်သးသုးတၢ်အိၣ်သးသ့ၣ်တဖၣ်န့ၣ်နီၤ, ကမျၢၢ်ထံဖိကီၢ် သုးတၢ်အိၣ်သးန့ၣ်တဂ့ၤဘၣ်မးနီၤ, တၢ်ဒုးတၢ်ယၤကကဲထီၣ်ဝဲဒၣ်အဆၢမံၤကအိၣ်ဒၣ်အဃိန့ၣ် ကမျၢၢ်ထံဖိကီၢ်တဖၣ်ဒီး လီၢ်ကဝီၤဖိဖဲန့ၣ်တဖၣ်န့ၣ်နီၤ, မ့ၢ်လဲၤတၢ်ဂ့ၤတၢ်လဲၤလၢတၢ်ပလီၢ်ပဒီနီၤ, ဒီး အဝဲဒၣ်ဃ့ကညးထီၣ်ဝဲဒၣ်န့ၣ်လီၤနီၤ. လဲၤလၢတၢ်ပလီၢ်ပဒီတက့ၢ်န့ၣ် ဝဲဒၣ်သုးတၢ်ပၢဆှၢကရူၢ်သ့ၣ်တဖၣ် ဃ့ကညးထီၣ်ဝဲကမျၢၢ်ထံဖိကီၢ်ဖိန့ၣ်လီၤနီၤ. တၢ်လဲၤခးဒုၣ်ဒါသုးမီၤစိရိၤတၢ်မၤဝဲဒၣ် မ့ၢ်ဒၣ်လၢကမျၢၢ်တၢ်ဒီသဒၢသုးမုၢ်ဒိၣ်သုးပာ်ဖှိၣ်န့ၣ်ဒီး မ့ၢ်ဒၣ်လၢ သုးကျိၤတၢတဂၤ, ဘျံးကီၢ်ရ့ၣ်အသုးရ့ၣ်ခံနီၤ အသုးဒ့တၢ ဒီးကိးဝဲဒၣ်လၢ ဘဲမလဲၣ်ပျောက်ကြားနီၤ, တောင်ဘက်သရဲကောင်း SWDF နီၤ, ဒီးဘျံးကီၢ်ဆၣ် ပကဖ နီၤ, အဝဲဒၣ် PDF ဖိသ့ၣ်တဖၣ်နီၤ ပာ်ဖှိၣ်မၤသကိးဝဲဒၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. အမ့ၢ်ဒၣ်လၢသုးက့လွံၢ်လီၢ်ကဝီၤတၢ်ဒုးကစီၣ်တဘိနီၤ, ဒီးခးဝဲတၢ်သံသၢဂၤက့နီၤ, ဒီးတၢ်ဘၣ်ဒိက့ဒီး အဝဲသ့ၣ်တပၤနာ်က့ တၢ်ဘၣ်ဒိခံဂၤန့ၣ် တၢ်ဘၣ်ယိၣ်လီၢ်တအိၣ်ဘၣ်နီၤ. အဝဲမ့ၢ်ဝဲဒၣ်လၢသုးက့လွံၢ်လီၢ်ကဝီၤတၢ်ဒုးကစီၣ်ပာ်ဖျါတခါနီၤ. သုးက့တၢ သုးက့ခံ သုးက့လွံၢ်တၢ်ကစီၣ်သၢခါန့ၣ် ယတဲပၠးလံနီၤ, ကတဲပၠးဝဲဒၣ်လၢ ကရ့ၣ်နံၤကီၢ်စဲၣ်နီၤ. ကရ့ၣ်နံၤကီၢ်စဲၣ်ဖဲလွဲၢ်ကီၢ်ဝ့ၢ်န့ၣ်မးနီၤ, တၢ်လဲၤခးဝဲဒၣ်ဒုၣ်ဒါသုးမီၤစိရိၤ ခလရ 54 အသုးကလၢၤဖျၢၣ်န့ၣ် ဘၣ်ဝဲဒၣ်ကျိဆၣ်တၢးအဃိန့ၣ် တၢ်ကဲထီၣ်ဘျီန့ၣ် ကဲထီၣ်ဝဲလၢဖ့ချၣ်နီၤ, တၢ်ကစီၣ်ပာ်ဖျါနီၤ. ပှၤလဲၤခးဒီး drone အဃိမးနီၤ, လဲၤခး drone လဲၤခးဒီး drone မ့ၣ်ပိၢ်အိၣ်ဒၣ်ဖဲန့ၣ် လွဲၢ်ကီၢ်အဝ့ၢ်, ဒုၣ်ဒါသုးမီၤစိရိၤအခီၣ်သုးရ့ၣ် 54 အသုးကလၢၤကိးပူၤန့ၣ် လီၤတဲာ်ဘၣ်ဝဲဒီးပိၢ်ဖးဒီးကဲထီၣ်ဝဲလၢဖ့ချၣ်အိၣ်ဝဲခဲလၢာ်န့ၣ် PDF ထုးထီၣ်ရၤလီၤဝဲတၢ်ကစီၣ်န့ၣ်လီၤနီၤ. ဒုၣ်ဒါသုးမီၤစိရိၤ လၢအပှၤလၢအကဲဝဲဒၣ် ဖယဲၢ်သံမး တဲာ်တီသးသ့ၣ်တဖၣ်န့ၣ် ဟ့ၣ်ဝဲတၢ်ကစီၣ်လီၤတံၢ်လီၤဆဲးအဃိန့ၣ် အကျိဆၣ်တၢၢ်န့ၣ် ခီပညီအိၣ်တၢ်လီၢ်ဖဲတဖျၢၣ်မးနီၤ, အိၣ်ဝဲတၢ်လီၢ်တၢ်ကျဲတၢ်သူၣ်ထီၣ်သ့ၣ်ညါလီၤတံၢ်လီၤဆဲး ပလဲၤခးဖဲမဟါပူၤကွံာ်လါ December 1 သီနီၤ, မ့ၢ်ဝဲဒၣ်လၢ PDF ဒီးနီၤ Falcon Wing နီၤ သုး drone သုးကရၢသ့ၣ်တဖၣ် ပာ်ဖှိၣ်မၤသကိးလဲၤခးဝဲဒၣ်န့ၣ် ဖဲန့ၣ်အခါန့ၣ် ပာ်ဖျါထီၣ်ဝဲတၢ်ကစီၣ်ဝံၤလံနီၤ. တၢ်ပိၢ်ဖးကဲထီၣ်ဝဲဒၣ်ဃီန့ၣ် မုၢ်ကဲထီၣ်ဝဲဘျီန့ၣ် အဝဲဒၣ်တၢ်သူၣ်ထီၣ်သ့ၣ်တဖၣ်ဒီးကျိဆၣ်တၢၢ်သ့ၣ်တဖၣ်န့ၣ် အူဝဲကျးဃံကျးကဲထီၣ်ဝဲလၢဖ့ချၣ်န့ၣ်လီၤနီၤ. ဒီးဒုၣ်ဒါသုးမီၤစိရိၤသ့ၣ်တဖၣ်အံၤ ဖဲလွဲၢ်ကီၢ်အဝ့ၢ် အအိၣ်ဆီလီၤသးဒီး ခလရ 54 တၢ်လီၢ်အံၤန့ၣ် အိၣ်ဝဲဒီးကျိဆၣ်တၢၢ်မးနီၤ. အကျိဆၣ်တၢၢ်တၢ်လီၢ်န့ၣ်ခဲအံၤန့ၣ် လီၤမၢ်ဝဲလံမးနီၤ, လီၤမၢ်လၢဟီၣ်ခိၣ်ဂီၤပူၤလံနီၤ. ဘၣ်မနုၤလဲၣ် အဝဲဒၣ်ဒုၣ်ဒါသုးမီၤစိရိၤ 54 သုးကလၢၤဖျၢၣ်န့ၣ် သူအီၤဝဲလၢ ဒုးအဝဲဒၣ်ကဘီယူၤသ့ၣ်မ့ၢ်ဟဲဆှၢဝဲဒၣ်ကျိချံပှၤသၣ်နီၤ ဟဲဆှၢဝဲဒၣ်အပှၤနီၣ်ဂံၢ်နီၣ်ဒွး အစ့ၢ်ကီးသ့ၣ်တဖၣ်န့ၣ် ဟဲစံၣ်လီၤဝဲဖဲဒၣ်သုးကလၢၤ 54 တၢ်လီၢ်တီၤန့ၣ်နီၤ. ကန့ၣ်န့ၣ် ပှၤလဲၤခးန့ၣ် အကျိဆၣ်တၢၢ်န့ၣ် အိၣ်လၢကၠီလံနီၤ. ဖဲလါနိၣ်ဝ့ဘၢၣ် 11 သီနီၤ ဒုၣ်ဒါသုးမီၤစိရိၤန့ၣ် စးထီၣ်ဝဲဒၣ် ဒုၣ်ဒါသုး ကရံၣ်နံၤကီၢ်စဲၣ်မ့ၢ်နီၤ ကရံၣ်နံၤသုးမုၢ်ဒိၣ်သ့ၣ်တဖၣ် စးထီၣ်ဝဲဒၣ်တၢ်ဒုး တၢလွံၢ်ဖျီၣ်တၢ်ဒုးမ့ၢ်နီၤ ဖဲလွဲၢ်ကီၢ်ဝ့ၢ်ပူၤန့ၣ် ခဲအံၤန့ၣ် တဲဒၣ် သ့န့ၢ်ဝဲဒၣ်သၢဖုခံဖုလံနီၤ. လၢမဟါန့ၣ် တဲသ့န့ၢ်တဝၣ်နီၤ ခဲအံၤန့ၣ် သၢဖုခံဖုလံနီၤ. ပှၤတၢ်ပၢဆှၢကရူၢ်သ့ၣ်တဖၣ်န့ၣ် ပာ်လီၤဝဲဒၣ် အသုး အိၣ်ခဲလၢာ်လံမ့ၢ်နီၤ ခီဖျိသၢဖုခံဖုန့ၣ် ခံဖုန့ၣ် အိၣ်ထီၣ်က့ၤတပူၤလီၤမ့ၢ်နီၤ အိၣ်ထီၣ်က့ၤတပူၤဖဲအဝဲဒၣ် ဝ့ၢ်တကါပူၤန့ၣ် ပှၤတၢ်နီၤ. အဝဲဒၣ်မ့ၢ်လၢ KNDF ကရံၣ်နံၤသုးမုၢ်ဒိၣ် တၢ်ဒီသဒၢသုးမုၢ်ဒိၣ်သ့ၣ်တဖၣ် ထုးထီၣ်လီၤဝဲတၢ်ကစီၣ်န့ၣ်လီၤနီၤ. အဆၢကတီၢ်ခဲခါအံၤဒီး ဖဲလွဲၢ်ကီၢ်ဝ့ၢ်နီၤ တၢ်ဒုး လွဲၢ်ကီၢ်ဝ့ၢ်တၢ်ဒုးန့ၣ် ဒုၣ်ဒါသုးမီၤစိရိၤပှၤန့ၣ် သ့ၣ်ညါဘၣ်လၢအသံဝဲန့ၣ် ဂၤ 200 ဘျဲၣ်လံနီၤ. ဒီးလၢ ဒုၣ်ဒါသုးမီၤစိရိၤအခါန့ၣ် တၢ်အိၣ်ဆီလီၤက့ၤသးန့ၣ် အိၣ်ဝဲဖဲဝ့ၢ်ပူၤ အဝဲဒၣ် ဒၣ်စကမ ဒေသကွပ်ကွယ်စစ်ဌာနချုပ် ဒီးအရဲစခန်းနီၤ ဒီးအဝဲဒၣ်အရူအတ့သ့ၣ်တဖၣ်မး ဒီးအဝဲဒၣ်အိၣ်ဝဲဒၣ်လၢတဲတၢးလၢအဖးထီန့ၣ်သ့ၣ်တဖၣ်န့ၣ်အိၣ်ယဲၢ်နီၤ အိၣ်ဆီလီၤသးလၢတၢးဖးထီဂီၢ်န့ၣ် အိၣ်ဆီလီၤသးလၢ sniper န့ၣ် ခးကၠိတၢ်မးနီၤ. ဒီးလၢ ဖၠၣ်စိမိၤကၠိကနာ်က့န့ၣ် ဖၠၣ်စိမိၤကၠိနီၤ ဒီးအဝဲဒၣ် တၢ်ဘါယွၤကၠိသ့ၣ်တဖၣ်နာ်က့န့ၣ် အဝဲတၢ်အိၣ်ဆီလီၤသးန့ၣ် တၢ်ဆှၢမး အိၣ်ဆီလီၤသးအိၣ်ဝဲဒ်န့ၣ်လီၤနီၤ. ဒီးဒုၣ်ဒါသုးမီၤစိရိၤန့ၣ် အခါန့ၣ် သူဝဲအါတက့ၢ်လၢဒီးကဘီယူၤဒီးကျိဖးဒိၣ်သ့ၣ်တဖၣ်န့ၣ် ခးလီၤဝဲဒၣ်တၢ်ကံၣ်ကဲန့ၣ်လီၤနီၤ. ပနၢ်ဝဲဒၣ်တၢ်ကစီၣ်ဒ်န့ၣ် တဲဝဲဒၣ် ဖဲလွဲၢ်ကီၢ်ဝ့ၢ်ပူၤန့ၣ် အိၣ်ဝဲဒၣ်လၢအပူၤကွံာ်လၢညါနီၤ အဝဲဒၣ်ကလလတခိၣ်ဒိၣ်ကတၢၢ်န့ၣ် သုးခိၣ် ဘိၣ်ထိကၠီမးနီၤ ဘိၣ်ထိကၠီအဝဲဒၣ် အ hotel နီၤ hotel ဖးဒိၣ်န့ၣ် ဒုၣ်ဒါသုးမီၤစိရိၤန့ၣ် ဟဲခးလီၤဝဲဒၣ်ကဘီယူၤမ့ၣ်ပိၢ်နီၤ လၢ jet fighter လၢ ပေါင် 500 မ့ၣ်ပိၢ်န့ၣ် အတၢ်ဘၣ်ဒိ တၢ်လီၤကလဲဒီဖျၢၣ်ဒီးလီၤကလဲဝဲဒၣ် တၢ်ကဘၣ်ဒိဘၣ်ထံးဟးဂီၤဖးအါန့ၣ်နီၤ. တၢ်ကစီၣ်ဖဲန့ၣ် ပနၢ်ဟူပတဲဝဲန့ၣ်ခါနီၤ တမ့ၢ်လၢတၢ်ကစီၣ်အဖိသးတထံၣ်ဘၣ်နီၤ. တၢ်ကစီၣ်န့ၣ် ဒုၣ်ဒါသုးမီၤစိရိၤန့ၣ် သူဝဲလၢ ကျိဖးဒိၣ်ဒီးကဘီယူၤမးနီၤ. အဝဲန့ၣ်တၢ်ကစီၣ်ပာ်ဖျါ ဒီးယကတဲဘၣ်ဘၣ်ဒီးလၢတဲ ဖဲမဟါယတဲဘၣ်တၢ်ကစီၣ်လၢဒုၣ်ဒါသုးမီၤစိရိၤတၢ်ခးဝဲသံဝဲဒၣ်သုးရ့ၣ်ဒီတရ့ၣ်နီၤ. ဖဲန့ၣ်အခါန့ၣ် တဲဝဲလၢတၢ်ကစီၣ်ယါန့ၣ် တဲဝဲလၢဒ်လီၤတစဲးလၢတၢ်ကစီၣ် သုးဖဲလဲၣ်တဖုန့ၣ် ခဲအံၤပာ်ဖျါထီၣ်ဝဲနီၤ. ဖဲအပူၤတ့ၢ်ကွံာ်န့ၣ် ထဲ ကိကၠါအဝ့ၢ်နီၤ ဒုၣ်ဒါသုးမီၤစိရိၤအသုးကလၢၤအိၣ်ဆီလီၤသးလၢ 125 အသုးကလၢၤန့ၣ် အဟဲပာ်လီၤဝဲတၢ်စုကဝဲၤန့ၣ် ပှၤနီၣ်ဂံၢ်နီၣ်ဒွးန့ၣ် ခဲလၢာ်န့ၣ် အိၣ်ဝဲဒၣ် 272 ဂၤနီၤ ဖဲအပူၤကွံာ်န့ၣ် အန့ၣ်အသုးဃီန့ၣ် အိၣ်ဖှိၣ်န့ၣ် တမ့ၢ်သုးန့ၣ် တအိၣ်ထဲလၢ အဝဲဒၣ် ခလရ 125 တတီဘၣ်န့ၣ် အိၣ်ဃုာ်ဝဲဒၣ် စကခ နီၤ တၢ် စကခ န့ၣ် စစ်ဆင်ကွပ်ကဲရေးဌာနချုပ် 16 ဒီး စကခ အဝဲဒၣ် 12 နီၤ အိၣ်ဖှိၣ်န့ၣ်တပူၤဃီလီၤမးနီၤ အိၣ်ဝဲဖဲဝဲဒၣ် အဝဲဒၣ် ခလရ 125 125 အသုးကလၢၤပူၤခဲလၢာ်မး. ကန့ၣ်အဃိန့ၣ် ပှၤဟဲဒုးအီၤလီၤန့ၣ် မ့မ့ၢ်လၢအဝဲဒၣ် ခလရ 125 အသုးရ့ၣ်ခိၣ်န့ၣ် အဝဲဒၣ်ဒီးအပှၤသုးဖိတနီၤဒီးအဝဲဒၣ် ရဲစစ် ဒီး ပြည်သူ့စစ် မ့ၢ်ဧါ တဲလိာ်သးဘျီဒီး ဟဲပာ်လီၤဝဲတၢ်စုကဝဲၤမးနီၤ. အဝဲဒၣ် တပ်ရင်းမှူး အနီၢ်ကစၢ်ကိးဒၣ်န့ၣ်လီၤနီၤ အဝဲလဲၤတဲသကိးတၢ်ဒီး NLD သုးသ့ၣ်တဖၣ်န့ၣ် အဝဲဒၣ် တပ်ရင်းမှူး တဂၤဒီး အဝဲဒၣ်အပှၤသုးဖိန့ၣ်ဧါ ယူၢ်ထီၣ်နီၣ်တယၢ်ဝါဘျီန့ၣ် လဲၤတဲသကိးတၢ်ဒီးဘျီန့ၣ် အဝဲဟဲဃ့ပာ်လီၤဝဲတၢ်စုကဝဲၤမးနီၤ. အန့ၣ် တၢ်ကစီၣ်မ့ၢ်န့ၣ် ပဖျါန့ၣ် ပန့ၢ်ဝဲတၢ်စုကဝဲၤတစှၤဘၣ် ကျိချံပှၤသၣ်န့ၣ် တၢ်မၤဖဲန့ၣ် အိၣ်ဖှိၣ်တပူၤဃီန့ၣ် အဝဲဒၣ်သုးန့ၣ် အိၣ်ဝဲသၢဖုဒ်သိးတဲမးနီၤ. ခလရ 125 အသုးရ့ၣ်ခိၣ်တဂၤ ဒီးလၢတဲ စကခ စစ်ဆင်ကွပ်ကဲရေးမှူး န့ၣ် စကခ 16 တၢ်လၢ စစ်ဆင်ကွပ်ကဲရေးမှူး န့ၣ် အဝဲဒၣ်န့ၣ် ကဒိၣ်နီၣ်မ့ၢ်လၢအဝဲဒၣ် ခလရ ဒံးမး တၢ်မၤလၢအိၣ်ဖဲ ခလရ အသုးကလၢၤကိးပူၤန့ၣ် အဝဲဒၣ်ကိးဝဲဒၣ်အပှၤသုးဖိန့ၣ် အပှၤ 100 ဘျဲၣ်န့ၣ် အဝဲဒၣ်ဃ့ထီၣ်ဝဲဒၣ် တၢ်တဒူၣ်န့ၣ် ဃ့ထီၣ်ဝဲဒၣ်န့ၣ်အဃိန့ၣ် ပှၤလဲၤဃုရှဲလဲၤမၤပျီကွံာ်အီၤဘျီန့ၣ် ပှၤတိအီၤန့ၣ်ဖဲ အပူၤကွံာ်န့ၣ် ပှၤတိတဘျီလံ ပှၤဒိအီၤန့ၣ် ပှၤထံၣ်ဝဲကၠိန့ၣ် တၢ်သံဝဲဒၣ်ဂၤ 20 နီၤ. ဒီးဖဲမဟါတနံၤ ဖဲမဟါတနံၤန့ၣ် ပှၤလဲၤ အဟးထီၣ်ဝဲလၢ လါနိၣ်ဝ့ဘၢၣ် 28 သီမးနီၤ. တဘျီလၢအဝဲဒၣ် ပှၤလဲၤဃုဒီးဖဲမဟါတနံၤန့ၣ် ပှၤတိကီၢ်ဒီး ဘျီန့ၣ် ပှၤခးဒီးဖဲန့ၣ် သံဝဲခဲလၢာ်လီၤမးနီၤ. စးထီၣ်ပှၤခးလၢန့ၣ်လၢအသီ ဖဲလါ December 1 သီနီၤ. လါ December ပလဲၤဃုရှဲလဲဖဲန့ၣ် ပှၤခးန့ၣ် သံထးထီၣ်ဝဲဒၣ်ဂၤ 70 နီၤ. အဂၤ 20 ဘျဲၣ်ဒီးဂၤ 70 န့ၣ် ခဲလၢာ်န့ၣ် ထီၣ်ဝဲလၢ 100 ဃါ 100 ဘျဲၣ်မးနီၤ. ဒီးသံဃုာ်ဒီးတဲ သံဃုာ်ဒီးအဝဲဒၣ် စကခ မှူးမးနီၤ အဝဲဒၣ် ဒုးယၤရဲၣ်ကျဲၤ စစ်ဆင်ကွပ်ကဲရေးမးနီၤ စစ်ဆင်ကွပ်ကဲရေးန့ၣ် အဝဲဒၣ် ဒုးယၤရဲၣ်ကျဲၤခိၣ်ယမးနီၤ. အဝဲဒၣ် ဒုးယၤရဲၣ်ကျဲၤခိၣ် 16 နီၤ ဒီးဒုးယၤရဲၣ်ကျဲၤခိၣ် 12 အဝဲဒၣ်ပၣ်ဃုာ်ဖဲန့ၣ်နီၤမး တမ့ၢ်လၢ ဒုးယၤရဲၣ်ကျဲၤ 12 န့ၣ် အဝဲဟ့ၣ်လီၤသးန့ၣ် ပၣ်ဃုာ် မ့ၢ်လၢဒုးယၤရဲၣ်ကျဲၤ 16 န့ၣ် မး ကပၣ်ဃုာ်တနီၤန့ၣ်ဟ့ၣ်လီၤသးနီၤ. လၢဟးထီၣ်ကွံာ်န့ၣ် ကိးဝဲဒၣ်ပှၤသုးဖိန့ၣ် ပှၤဂၤ 100 ဘျဲၣ်န့ၣ် ဟးထီၣ်ဝဲန့ၣ် တၢ်တိတၢ်လူၤရှဲလဲကွံာ်အီၤဘျီ ဖဲမဟါတနံၤန့ၣ် ရှဲလဲကွံာ်ဝဲန့ၣ်ကၠီနီၤ. ကန့ၣ်အဃိန့ၣ် ဖဲလီၢ်ကဝီၤ ဖဲကိကၠၢလီၢ်ကဝီၤန့ၣ် တဲဒၣ် ထီၣ်ရှဲဝဲန့ၣ်မ့ၢ်နီၤ, ထီၣ်ရှဲဝဲန့ၣ်ခဲလၢာ်ဘၣ်ဆၣ်နာ်က့န့ၣ် ဒုၣ်ဒါသုးမီၤစိရိၤအသုးလၢတၢ်စံၣ်ဖျိးထီၣ်ဝဲတၢ်ချၢဃံသ့ၣ်တဖၣ်န့ၣ် အဝဲဒၣ်ဘၣ်လၢ ND သုးမုၢ်ဒိၣ်သ့ၣ်တဖၣ်န့ၣ် လူၤဃုဝဲဒၣ်လူၤမၤရှဲပျီဝဲဘၣ်ဖၢမုၢ်န့ၣ်လီၤနီၤ. တၢ်လၢကိကၠၢ ဝ့ၢ်ကိကၠၢအသုးကလၢၤတီၤန့ၣ် တၢ်အိၣ်န့ၣ် ကၠီၤစုၤတဝ့ၢ်ယဲၢ်ဘၣ်ဒီး တၢ်အိၣ်ဝဲန့ၣ် ကၠီၤစုၤ ဝ့ၢ်လၤခီဖၠါမ့ၢ်နီၤ, လၢပှၤလဲၤတတုၤက့ၤတတုၤလၢမ့ၢ် တၢ်အိၣ်ကၠၢန့ၣ်အဃိန့ၣ် အဝဲသ့ၣ်န့ၣ် အိၣ်ဝဲဒၣ်ဖဲန့ၣ် အသုးနီၣ်ဂံၢ်န့ၣ်အါထီၣ်နီၤ. ဒ်သိးဟ့ၣ်လီၤသးန့ၣ် တၢ်ခဲလၢာ်အိၣ် 272 ဂၤလံ, 100 တဘျီဒီး ပှၤ 304 ဂၤလၢညါ အိၣ်ဒီးစခါသုးကလၢၤတဖျၢၣ်နီၤ. ကန့ၣ်အဃိ ပှၤလဲၤခးန့ၣ် စ့ၢ်ကီးဒီးဟဲတန့ၢ်ဘၣ် ကဘီယူၤဒီးဟဲခးကၠီတသ့ဘၣ်တၢ်န့ၣ် ကအိၣ်လၢတၢ်ဆူးတၢ်ကတ့ၤယါနီၤ. ကန့ၣ်အဃိန့ၣ် အဝဲပာ်လီၤဝဲဒၣ်စုကဝဲၤ ဖဲပူၤကွံာ်န့ၣ် ပာ်ဖျါန့ၣ် 272 ဂၤန့ၣ်ဒီး ဟံၣ်ဖိဃီဖိမ့ၢ်နီၤ. ခဲလၢာ်န့ၣ် ပှၤန့ၢ်ကျိန့ၣ် ယၤန့ၣ်ဆံးန့ၣ် ကျိန့ၣ် 100 200 300 န့ၣ်ညါနီၤ. ဒီးလၢအစံၣ်ထီၣ်ဒီးပှၤဂၤ 100 ဘျဲၣ်န့ၣ် ပှၤသ့ဒၣ်ကျိတၢ်စုကဝဲၤပျၢ်နီၤ ပာ်လီၤဝဲနီၤ post အီၤဝဲန့ၣ် သံလဲၣ်မ့ၢ်နီၤ. အဂီၤန့ၣ်သိးပတဲန့ၣ် မဟါယကွၢ်လၢ Telegram channel န့ၣ် သံ အဝဲဒၣ်ဒိကနံၤထီၣ်သးဒီးကၢၢ်ကပၤန့ၣ်တဂၤတဂၤတဂၤအိၣ်က့ၤနီၤ, သုမံန့ၣ်အိၣ်က့ၤ သံဆ့ၣ်နီၤအိၣ်က့ၤနီၤ. တၢ်န့ၣ်ကလဲၤဘၣ်လၢပှၤကျိာ်ပူၤန့ၣ် ပှၤတၢ်လီၢ်တၢ်ကျဲနီၤ. ယဆိကမိၣ်လၢတၢ်လီၢ်ဖဲန့ၣ် ပှၤတဲပျးန့ၣ် အဝဲဒၣ်အါလၢကစၢၢ်ကလိနီၤ. တၢ်ကလဲၤတရူးကီၢ်ဆၢမ့ၢ်နီၤ, တရူးဒီးကီၢ်ပယီၤဆၢန့ၣ် တၢ်ကျါန့ၣ် ကစၢၢ်ကလိလၢလဲၣ်လီၤ. ကန့ၣ်လဲၤဘၣ်လၢတၢ်ကဆူးတၢ်ကတ့ၤ ပှၤအိၣ်ခိးခးဖှိၣ်န့ၣ် သံဝဲလၢာ်န့ၣ်နီၤ. ကန့ၣ်အဃိန့ၣ် မ့မ့ၢ်လၢ NNDA သုးဖဲန့ၣ်တဖၣ်န့ၣ်တဲဒၣ် ဒုၣ်ဒါသုးမီၤစိရိၤသ့ၣ်တဖၣ်အံၤန့ၣ် အဝဲ ပှၤသ့ၣ်တဖၣ်အံၤန့ၣ် အဝဲဒၣ် ပှၤလၢအတပာ်လီၤတၢ်စုကဝဲၤမ့ၢ်နီၤ, ပှၤလၢအခိၣ်ကိၤသ့ၣ်တဖၣ်န့ၣ်ညါ, အမ့ၢ်ဃ့ၢ်ထီၣ်ကွံာ်ယါ မၤထီၣ်သ့တဂၤ မ့ၢ်တပာ်စုကဝဲၤန့ၣ်ညါ, စးကလူၤမၤရှဲလဲကွံာ်အီၤ ကျးဃံကျါန့ၣ်လီၤ. အဝဲန့ၣ် မ့ၢ်ဝဲဒၣ်လၢ NDA သုးခိၣ်လၢဟး အဝဲဒၣ် လီၤဘၣ်မူဒါတၢ်မဲာ်ညါတဂၤမ့ၢ်နီၤ, ခီပညီဒ်ယီၤရဲၣ်တသုးခိၣ်တၢ်မဲာ်ညါတဂၤန့ၣ် တဲဝဲဒၣ် အပြတ်ချေမှုန်းသွားမည်နီၤ, တၢ်လၢအပြတ်ချေမှုန်းသွားမည်န့ၣ် ကမၤလၢအလၢာ်မ့ၢ်နီၤ, တပာ်တီၢ်နီတဂၤမး သံဒ်သိးခးသံဝဲန့ၣ် သုးရ့ၣ်ဒီတရ့ၣ်န့ၣ် သံလၢာ်နီၤ, ပှၤဖးညါခးတၢ် ဒုးတၢ်ဖးဖျဲးနီၤ, တၢ်လၢဒုးတၢ်န့ၣ်ဖျဲးယဲၢ် တလိၣ်လၢတၢ်စုကဝဲၤနီၤ, လိၣ်လၢကျိချံပှၤသးလဲၤသးကါမ့ၢ်နီၤ, ကျိချံပှၤသးတကဘၣ်နၢ နသးတကဘၣ်ဒူ နသးကဘၣ်ဆူၣ်ယါန့ၣ် နဘၣ်ဃူ, ကန့ၣ်န့ၣ် ဒုးတၢ်ယၤတၢ် ဖျိးန့ၣ်နီၤ, တၢ်မၤနၢၤန့ၣ် ဘၣ်တဲကန့ၣ်နီၤ, ဒီးယကစးတဲဘၣ်တဖၣ်န့ၣ် ဒုၣ်ဒါသုးမီၤစိရိၤတၢ်သံနီၤ မဟါတနံၤန့ၣ် ဖးအါညါ မဟါတနံၤန့ၣ် တၢ်သံအါတၢ်န့ၣ် ပာ်ဖျါဝဲဒၣ်ဖဲတဲ ယိၤဒိၣ်ကီၢ်စဲၣ်မ့ၢ်နီၤ, တဲဝဲဒၣ်ဖဲယိၤဒိၣ်ကီၢ်စဲၣ်ဖဲကိးကးလီၢ်ကဝီၤန့ၣ် တၢ်သံဝဲ 104 ဂၤ, ဖီၣ်သမူန့ၢ်လွံၢ်ဂၤ ဖဲတၢ်ကစီၣ်လၢတဲ ခးသံသုးရ့ၣ်ဒီတရ့ၣ်နီၤ, အတၢ်သံ 104 ဂၤ ဖီၣ်သမူန့ၢ်ဒံးလွံၢ်ဂၤ, အနီၢ်ပှၤတရ့ၣ်န့ၣ် အိၣ်ဝဲဒၣ် 101 ဂၤမ့ၢ်နီၤ, လၢမကွ့ကီၢ်ဒိၣ်ပခိၣ်ကူကီၢ်ဆၣ်န့ၣ်သံလွံၢ်ဂၤ, စကဲၣ်ကီၢ်ဒိၣ်လၢရွှေဘိုန့ၣ်သံဝဲသၢဂၤ, ပကိကီၢ်လၢ ပေါင်တည် န့ၣ်သံဝဲတဂၤနီၤ, ဆီကီၢ်စဲၣ်ဖဲမတူပံၤန့ၣ် ဟဲပာ်လီၤတၢ်စုကဝဲၤတဂၤ, ခဲလၢာ်န့ၣ်အိၣ်ဝဲဒၣ် 113 ဂၤမ့ၢ်နီၤ, ဒီးအါကတၢၢ်ဖဲဒၣ်ပခးသံဝဲသုးရ့ၣ်ဒီတရ့ၣ်န့ၣ် မ့ၢ်တခါမ့ၢ်တအိၣ်ဝဲဒၣ် အိၣ်လၢစှၤဂၤလီၤမ့ၢ်နီၤ, တၢ်သံတဖဲန့ၣ်ဒီတရ့ၣ်လီၤသံဝဲလၢာ်ဒီးဖီၣ်သမူန့ၢ်လွံၢ်ဂၤ ခဲလၢာ်အိၣ်ဝဲ 101 ဂၤလံမ့ၢ်နီၤ, ခဲလၢာ်န့ၣ် 113 ဂၤန့ၣ်လီၤ. ဖဲမဟါန့ၣ် တၢ်ကစီၣ်ပာ်ဖျါဝဲဒၣ်န့ၣ်လီၤနီၤ, မ့ၢ်တၢ်ကစီၣ်လၢအမုာ်လီၤနီၤ, ဒီးတၢ်ကစီၣ်လၢပဝဲဒၣ် ကီၢ်သူလ့ၤပၢပြး အဝဲဒၣ်သုးက့ဃု ကီးတရံးဃီဒီးတၢ်ကစီၣ်ပာ်ဖျါတအိၣ်နီတမံၤဒီး တနံၤညါအံၤအိၣ်ဘှံးနံၤဒီး ဘၣ်ဒီးပတမၤထီၣ်ထီၣ်ဒံးကဲဘၣ်နီၤ ပအိၣ်ဘှံးအိၣ်သါယါယဲနီၤ, မ့ၢ်တလဲၤလၢဘီယွၤကၠိမ့ၢ်တတုၤဘၣ်ဆၣ်နာ်က့ဒီး လၢမူခိၣ်ပှၤပူၤဒီး ပအိၣ်ဘှံးအိၣ်သါနီၤ, တၢ်ဒုးမ့ၢ်နဒုးနဘၣ်အိၣ်ဘှံးအိၣ်သါယဲနီၤ ဒုးဆဲးတဲကိးမုၢ်နံၤလီၤ, ပှၤဘၣ်ထံးဘၣ်ဒိအိၣ်ကဲနီၤ လီၤဘှံးလီၤတီၤကဲဒီး ဒ်သိးဂံၢ်ဘါကထီၣ်ကဲဒီး ပအိၣ်ဘှံးအိၣ်သါ အီၣ်ကီ အဝဲဒၣ်တၢ်အီၣ်လၢ အန့ၢ်ဂံၢ်န့ၢ်ဘါန့ၣ် အီၣ်ထိညၣ်ဆီညၣ်ကဲ တၢ်မဲာ်ညါကအီၣ်ဘၣ်ကဲန့ၣ် ပှၤဆှၢန့ၢ်ပှၤအိၣ်ယါယဲနီၤ, ကန့ၣ်အဃိန့ၣ် ကအိၣ်ဘှံးသါနံၤညါတၢ်ကစီၣ်တပၢၢ်န့ၣ်ဘၣ်နီၤ မ့ၢ်ကိးမုၢ်နံၤန့ၣ် မုၢ်ဝါထီၣ်တုၤထံကနၣ်ရံၣ် တၢ်ကစီၣ်ပၢၢ်ထီၣ်ကွဲးကွဲးမ့ၢ်နီၤ, နကွၢ်တခဲမဟါနီၤ တၢ်ကစီၣ် တၢ်ဂ့ၢ်ပိာ်ထွဲမုၢ်န့ၣ် ကတဲပၠးမုၢ်သရၣ်သမါန့ၣ်လီၤ. ဒီးတၢ်ကစီၣ်ခဲလၢာ်အိၣ်ပှဲၤလီၤ စံးဘျုးမးက့ၤမုၢ်သရၣ်သမါလၢကွၢ်ယတၢ်ကစီၣ်အံၤ အိၣ်ဆူၣ်လၢကီ မၤန့ၢ်အီၤကဲပူၤဒုၣ်ပူၤဒါကိးဂၤဒဲးတက့ၢ်. တၢ်ဘျုး, တၢ်ဘျုး.